တၢၢ်ဒိၣ်ဒီး ဖီၣ်ဒီးဒီး မုၢ်နီၢ်အိၣ်ဘှံးအိၣ်သါဝဲထံၣ်ဒီး တၢ်တနီၤထံၣ်လၢ တဘၣ်ကွၢ်သးကဲ အမူခိၣ်စူၤလီၤဒီးတၢၢ်ထီယလီၤ ပှၤလၢတၢၢ်ဒိၣ် ဘၣ်ယၤဘျဲ ထီၣ်ဒီးပူၤဖးမူးကိးကၤကါဒီး အိၣ်လၢပာ်လၢဆ့ကၤအကျါဒီး ဝၤနုာ်လီၤဒီဒူၣ်ဒီထၢ ဘၣ်လီၤနကိးဒၣ် ဒီးမူခိၣ်ဘ့ၣ်စူၤယဲ မူခိၣ်စူၤဒီး ဆိကမိၣ်ကလဲၤဟးကွၢ်လၢ သကိးဒၢးထံၣ်လဲၤတသ့ဒီး ဘၣ်လီၤဘၣ်မံၤမံၤယဲအီၤ အဝဲ ကိးလူနတလဲၤနီတပူၤအီၤ ယဆိကမိၣ်နလဲၤတၢ်ဖးယံာ်လံမး နမ့ၢ်နီၢ်အိၣ်ဖဲအံၤဒံး ဒီး ယကိးနၤန့ၣ် အဂၤနီတမံၤဘၣ် ယဆိကမိၣ်ဒီးနမ့ၢ်လဲၤနီတပူၤတဟါညါ လဲၤလၢပှၤဒ့ၣ်တဘ့ၣ်မး အဝဲဒၣ်အီၣ်မ့ၤတၢ်အိၣ်နီတမံၤလၢၤဘၣ်မး အဝဲဒၣ် ပကအီၣ်မ့ၤလၢ မိၢ်ကတိၢ်ယဲန့ၣ် ပှၤမၤပ့ၢ်ဘၣ် လဲၤလၢပှၤဒ့ၣ်တဘ့ၣ်ဒီး နီၤ ဒီး လဲၤလဲၤဒ့ၣ်ဒီး ဒ့ၣ်ဒီး ယလဲၤလဲၤဝဲတဟါဒီး မ့ၢ်ခိၣ်ဒီးအိၣ်မးတကၣ်တကၣ်ဒံးဒီး ဖဲန့ၣ်န့ၣ်ဒီး နဂဲၤအီၣ်သု ဒ့ၣ်ကၣ်အိၣ်ဒီး လဲၤလဲၤတၢ်ဒီး အဝဲနၤဒီးန့ၢ်မးတဘျုးညါဒီး ဒ့ၣ်ကၣ်ဒီး နမၤမိၢ်ကတိၢ်ဧါ နကဖီယၤတမံၤကွၢ် နဖီဘၣ်န့ၣ်သၢ အမ့မ့ၢ်ဒီး ကဲလံယၤ ပဝဲဒၣ်န့ၣ်ပတဲအါဝဲ အမ့မ့ၢ်န့ၣ်ဘၣ်လံ ပအီၣ်သွ့ကိးမံၤလဲၣ်လီၤ. ဒီးကိးလူဧၢ, ယတဲနၤ ယတဲတၢ်တမုာ်လၢၤဘၣ်တဲနၤ, ယမ့ၢ်တဲတဲန့ၣ် ယလီၤဘှံး, အဝဲတဟါဒီးနလဲၤလဲၤဒ့ၣ်တခါန့ၣ်ဒီး ယကၣ်လီၤဒီး ယပာ်ထီၣ်မ့ၢ်ခိၣ်ဒီး ယသးပ့ၤနီၣ်ဘျီ သးပညီဒိၣ်အီၣ်ဝဲလၢကၠီန့ၣ်, တဲနၤ, ခိၣ်မ့ၢ်ယမၤက့ၤသ့မၤတဘၣ်လၢၤဘၣ်, ဆိကမိၣ်ဒီးမ့ၢ်တမ့ၢ်ဘၣ်ဒီး နလဲၤလဲၤဝဲတဘျီဒီးမး, မိၢ်သးအီၣ်မၤဒ့ၣ်ကၣ်ဒီး နလဲၤလဲၤဒီးတၢ် လၢညါဝီဒီး သးပညီဒိၣ်န့ၣ်ဒၣ် တဲတၢ်တမုာ်လၢၤဘၣ်, အဝဲအီၣ်လၢကၠီန့ၣ်, မ့ၢ်ဒၣ်မ့ၢ်န့ၣ် တၢ်ယကွၢ်လံ ယကွၢ်လံ, ယကွၢ်လံနၤန့ၣ် နအိၣ်ဒၣ်န့ၣ် ယကွၢ်န့ၣ် နတလၢလၢကဲကၠီ ယကွၢ်နၤန့ၣ် ကၠီၤကျိးသံန့ၣ် အိၣ်ဒီးအိၣ်လီၤန့ၣ်, အတဲနၤ သးပညီအီၣ်ဝဲဒီးနအိၣ်ဒၣ်ယၤန့ၣ်န့ၣ်, တၢ်လၢသးပညီအီၣ်တၢ်သ့န့ၣ် ပမၤတၢ်မံၤန့ၣ် မ့ၢ်ဝံၤန့ၣ် ပဘၣ်ကးဘၢမိၢ်နီၢ်, နမ့ၢ်တကးဘၢန့ၣ် သးပညီအီၣ်ဝဲ, အဃိဒၣ်န့ၣ် နအိၣ်ဒီးန့ၣ် တဲနၤ နအိၣ်ဒၣ်တလီၤထံလီၤဆးဘၣ်နၤန့ၣ် ယၤန့ၣ်လီၤ. ပိာ်မုၣ်တဂၤန့ၣ် အိၣ်ဒီးပူၤန့ၣ် တၢ်သ့ၣ်ညါဘၣ်အိၣ်လၢကၠီ ဘၣ်ဃးလၢ တဘ့ၣ်လီခီဧါ မ့ၢ်တၢ်အီၣ်တၢ်အီလၢအိၣ်ခိးခိၣ်န့ၣ် အိၣ်လၢသးပညီန့ၣ် အဝဲဒၣ်ပကဘၣ်ကးဘၢတၢ်မ့ၢ်ဂ့ၤ, နၢ်ပၢၢ်ဧါ. မ့ၢ်တဲန့ၣ် ယကွၢ်လံ ယကွၢ်လံ, နသးပညီန့ၣ် နဘုၣ်လီၤ နအဲၣ်ဒိးန့ၢ်ယၤဒံးဧါ. နဆိကမိၣ်ကွၢ်မ့ၢ်ထံဧါ, နတဲမးယၤကဲန့ၣ်န့ၣ် နသးပညီန့ၣ် အဟုၣ်ဒၣ်ဘၢဘၢန့ၣ် နကအိၣ်ဃူအီၤဒံး, နမၤမၤ, ယကတီၢ်သံဝဲနတၢ်, နသးပညီကတီၢ်သံဝဲနတၢ်, နမၤလၢယၤတကၢၢ်ဘၣ်နဟူဧါ, ယကတီၢ်သံဝဲနတၢ်. ဒီးနအိၣ်ဘၣ်လီၤ နကလဲၤတီၢ်သံမးလၢယသးပညီန့ၣ်, ယသးပညီဒီးအိၣ်သးပညီဒီး သးပညီဒီးပှၤအီၣ်တၢ်သ့ဒီး ပှၤသ့ၣ်ညါတၢ်ပှၤဝဲဒၣ်, အဃိဒၣ်န့ၣ် ယဘုၣ်သးပညီန့ၣ် အဂၤနီတမံၤဘၣ်. တၢ်လၢပိာ်မုၣ်တၢ်သ့ၣ်ညါတအိၣ်န့ၣ် ပှၤဝၤဘၣ်ဘုၣ်ဝဲသးပညီ, နဟါ, အန့ၣ်မးအတၢ်သ့ၣ်ညါကအိၣ်ထီၣ်လၢခံန့ၣ်, ဘၣ်မနုၤဃိဘၣ်ဘုၣ်နၤသးပညီလဲၣ်. နဖီၣ်ဖဲန့ၣ် နတၢၤဖဲန့ၣ် နဖီၣ်ဖဲန့ၣ် နပာ်ဖဲန့ၣ် အဃိဒၣ်န့ၣ်, တၢ်ညၣ်န့ၣ် အဝဲဒၣ်သးပညီန့ၣ် အီၣ်ဝဲသ့န့ၣ် အအီၣ်ဝဲလီၤ. နတၢ်သ့ၣ်ညါမ့ၢ်အိၣ်န့ၣ် ယဘုၣ်နၤသးပညီန့ၣ် သးပညီကအီၣ်တၢ် နဘၣ်ကးဘၢအမိၢ်နီၢ်န့ၣ်, အန့ၣ် ယမၤဟ့ၣ်နၤတၢ်သ့ၣ်ညါ ယဘုၣ်သးပညီန့ၣ်နဟါ, တမ့ၢ်လၢယဘုၣ်, ယဘုၣ်န့ၣ် နကတီၢ်သံတၢ်တမ့ၢ်ဘၣ်, ယဘုၣ်န့ၣ် ယဟ့ၣ်လၢနတၢ်သ့ၣ်ညါအိၣ်ထီၣ် နၢ်ပၢၢ်ဧါ. နတိၢ်နီၣ်ဂၤလၢခံန့ၣ်, နတဘၣ်လိၣ်တဲတဲအါတၢ်ဘၣ်နဟါ, ဒ့ၣ်ဒီးသးပညီအီၣ်မ့ၢ်လၢဒီးဝံၤဝဲန့ၣ် ဖးကိာ်လူဧၢ, ဖးကိာ်လူ နသးပညီဒီး အဟုၣ်တၢ်ဘၢဘၢန့ၣ်ညါ, နကအိၣ်ဃူမးအခိၣ်န့ၣ် နကတဲမးလၢယတၢ်သ့ၣ်ညါတအိၣ် ယတကျိၤ ယတကျၢၤ ယတကျး, နဆိကမိၣ်ကွၢ်မ့ၢ်ထံ ဖးကိာ်လူ, နသးပညီဒီးအဟုၣ်တၢ်ဘၢဘၢန့ၣ်, နကလဲၤအိၣ်ဃူမးအခိၣ် နကလဲၤအဲၣ်ဒိးမးဘၢဘၢန့ၣ် မ့ၢ်သးပညီန့ၣ် အဲၣ်ဒိးန့ၢ်နမါဒံးအီၤ, ယတဲနၤလံ, ကိာ်လူ နသးပညီအီၣ်တၢ်အဃိန့ၣ် လဲၤဃုလ့ဂ့ၤလၢအသီန့ၣ်, လဲၤဃုလ့အီၣ်ဂ့ၤလၢအသီန့ၣ် အီၣ်တၢ်တအိၣ်နီတမံၤဘၣ်လံ. နသးပညီမ့ၢ်အီၣ်ဒ်န့ၣ် နဒွးဘၣ်လၢယၤန့ၣ်. ဒီးနကမၢယလဲၤလဲၤဘၣ်လၢအသီန့ၣ်, နကွၢ်ကွၢ်ဒ်အမူခိၣ်အံၤ, တၢ်အံၤမူခိၣ်အံၤစူၤလီၤတၢ်န့ၣ် ဖးအံၤတဒ့ၣ်န့ၣ် ကအိၣ်လၢဖဲလဲၣ်အခါအံၤ, တၢ်လၢဒ့ၣ်န့ၣ် အိၣ်ဖဲမူခိၣ်စူၤလီၤ အခိၣ်တိတိတထံၣ်န့ၣ်လီၤ ဒ့ၣ်လီၤဂ့ၤန့ၣ် အခါန့ၣ်လဲၤလ့ကွၢ်န့ၣ် နထံၣ်အီၤလၢၤဘၣ် တဲနၤ တၢ်လၢဒ့ၣ်န့ၣ် နကဘၣ်နၢ်ပၢၢ်လၢန့ၣ်န့ၣ် ဖးကီၢ်လူ ယမ့ၢ်မၢထီၣ်န့ၣ် နတဲလၢမူခိၣ်စူၤ မူခိၣ်ဒ်အံၤဒ်န့ၣ် မူခိၣ်စူၤလီၤဒ့ၣ်တလီၤဒ့ၣ်တလီၤ, ဒ့ၣ်တလီၤဒ်လဲၣ် မူခိၣ်စူၤလီၤတဝီလၢခံဝီဒ်လဲၣ်ကီၢ်လူ, နၢ်ဟူဧါ, မူခိၣ်စူၤလီၤတဝီလၢခံဝီဒ်လီၤ ဒ့ၣ်န့ၣ်အလီၤဒံးတၢ်တၢ်လီၤ, လၢနၤဃီနတၢ်ကၢၣ်န့ၣ် တဲသ့ကိးမံၤ, လၢနသၣ်မံညီၤဒုးက့ၤ နဃူယၤလၢအခိၣ်န့ၣ် ယတဲဘၣ်နၤ, နသ့ၣ်နတဲဆဲယၤပဲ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 နမၤ, နမ့ၢ်တလဲၤဝဲဒံး တဟဲဖးက့ၤနၤဝဲ နခိးကွၢ်နၤန့ၣ် ဒီးမုၢ်ပှၢ်ဧၢ, ယတဲဆၢနၤတမံၤက့ၤဘၣ်တဲနၤ, ယတဲဒၣ်န့ၣ် အဘၣ်အလီၢ်ကျဲလီၤ, အမ့ၢ်တဘၣ်လီၢ်ကျဲယတတဲယၤဘၣ်, နဝဲနသီၣ်ဂၤလၢ 5G 5G ဒိၣ်န့ၣ် အလဲၤဘၣ်ဃးလိာ်သးပကါလဲၣ်, တၢ်မံၤအီၣ်ညၣ်အီၣ်ဘ့ၣ်ကၢ်ဒီးဝံၤဒီးဝံၤဝဲန့ၣ်ဒီး အကလဲၤဘၣ်ဃးလၢ 5G 5G ယၤလီၤ, မ့ၢ်နတဲဒၣ်ဂၤဒုး, ယဲဒၣ်ကတၢ်ကံသးဒိၣ်န့ၣ် ကီၢ်လူ နတဘၣ်လိာ်ခိၣ်သၣ်ဃံသးဘၣ် ယတဲနၤ, ပှၤကညီနၤန့ၣ် ယသ့ၣ်ညါနခၢၣ်လၢပျၢၤလံ, ကၢၣ်သံန့ၣ် လဲၤဃုတၢ်တမုာ်ဘၣ် ဃးအီၣ်တၢ်တမုာ်ဘၣ်, နသ့ၣ်နမ့ၢ်တလဲၤဘၣ်န့ၣ် နခိးကွၢ်သၢ, ဘၣ်ဃးလၢ 5G 5G အစတၢၣ်စက့ၤ ယကဖျးနၤန့ၣ် လၢအခိၣ်လၢဃီထံးန့ၣ်ပျီနၤဟူဧါ, ခိးကွၢ်သၢ, နအိၣ်မဲာ်ဘူၣ်နအိၣ်ဧါ အလၢ်ဝဲ, တဟါညါယကလဲၤလၢ်ဝဲ, မူခိၣ်စူၤမ့ၢ်ဒိၣ်ဒီးယတလဲၤဘၣ်မး, မ့ၢ်တစူၤဒိၣ်ဒီးယကလဲၤမး, ယကလဲၤဃုကွၢ်ဒ်ဖဲကန့ၢ်အီၣ်ဝဲမး, မ့ၢ်တန့ၢ်ယၤဘၣ်ယၤဘၣ် ယအမါခၣ်တဘူၣ်ဘၣ်, မ့ၢ်န့ၢ်ဒီးဝံၤလီၤ မ့ၢ်တန့ၢ်ဒီးဝံၤလီၤမး, ယကလဲၤလၢ်ဝဲ ဘၣ်ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တဟါညါခွဲညါ လုၢ်ကွဲးတၢ်မူတခါဒုး ပှၤလၢမူခိၣ်ဘ့ၣ်စူၤနၢ်ဟူနၢ်ပှ့ၤနီတမံၤဘၣ်စ့ၢ်နီၤ, လၢပှၤဒၢးတဖျၢၣ်အပူၤဒီး ယလဲၤထီၣ်ဒီးအပူၤခံး တလီၤဆီလၢယဒၢးစ့ၢ်ကီးနီၤ, နသ့ၣ်ဒီပုၢ်ဝဲၢ်လၢကွၢ်တၢ်မူခရံာ်မီၢ်လီၤ အဲၣ်ကိးဒံကိးဂၤ စံးဘျုးသုတလၢတကၠီဘၣ်နီၤ, ဒီးအဝဲဒၣ် ဒီပုၢ်ဝဲၢ်လၢ ကွၢ်ယတၢ်မူဟ့ၣ်ဂံၢ်ဘါယသ့ၣ်ကိးဒံကိးဂၤနီၤ, မ်သုကအိၣ်မုာ်ဆိးပၢၤကူၣ်သ့ဘၣ်ဃးမၤသ့အီၤအိၣ်, ဒီးယွၤလၢသ့တၢ်ခဲလၢာ်တဂၤ ကဆိၣ်ဂ့ၤအီၤဒီပုၢ်ဝဲၢ်လၢ ဟံၣ်ဖိဃီဖိကိးဒံကိးဂၤ မ့ၢ်တၢ်စံးဘျုးဒီပုၢ်ဝဲၢ်ယသးဒီဖျၢၣ်လီၤနီၤ, bye.